ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. အအံၤဒုးကတဲဝဲဒၣ် ဒိလီၤ. အံၤဒုးဖိသ့ၣ်လံၤသ့ၣ်အိၣ်လၢကီၢ်ပူၤ အိၣ်လၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. အံၤကိးကနၣ်ဝဲဒီးပှၤ မ့ၢ်အဘၣ်တဘၣ်ဒုးသ့ၣ်ညါဘၣ်, ဒီးတၢ်ပှၤမၢတဲယၤတဘၣ်တဲကအံၤလီၤ. အအံၤဒုး မ့ၢ်တထံၣ်ညါခဲအံၤဒုး အဝဲဒၣ် မူဆိန့ၣ်ဒုး ထံၣ်ဒုးကတဲာ်ကတီၤထီၣ်အပျဲၢ်လံ. အိၣ်လၢသဝီပူၤဒုး ပှၤတထံၣ်န့ၣ်ဒုး ပှၤကိးလၢမူဆိဖးဒိၣ်လီၤ. တထံၣ်န့ၣ်ဒုး ပှၤဝဲန့ၣ်ဒုး ပှၤအမိၢ်အပၢ်တဲအီၤက့ၤ ဖိခွါဧၢ, နလဲၤတၢ်လၢန့ၣ်ဒုး အိၣ်ဒီးတၢ်တဂ့ၤ အိၣ်ဒီးတၢ်တဝါဘၣ်, ခဲကိးနမ့ၢ်လဲၤဒုး ဘၣ်ပလီၢ်သူၣ်ပလီၢ်သးဧါ. မိၢ်တဲဝဲဒၣ် မိၢ်ဒီးပၢ်သ့ၣ်ဧၢ, တဲဝဲဒၣ်သးဝဲဒၣ်ဒုး ဖဲသးကလဲၤလီၤ. တထံၣ်ဒုး အါ နမ့ၢ်လဲၤနာ်က့ၤဂ့ၤ အမိၢ်ဒီးပၢ်န့ၣ်တဲအီၤ, နမ့ၢ်လဲၤနာ်က့ၤဒုး နဘၣ်ဆိကမိၣ်တၢ်က့ၤ အါ, မ့ၢ်တထံၣ်န့ၣ်ဒုး ဘၣ်ဒီခါန့ၣ်ဒုး ပတဲပၠးတၢ်န့ၣ်ဒုး တၢ်တအိၣ်အဝဲဒၣ်ကၠီဝဲဒုးတသ့တဘၣ်ဘၣ်. နတထံၣ်ဒုး အမိၢ်ဒီးပၢ်ဒီးတဲအီၤ ဖိခွါဧၢ, နမ့ၢ်လဲၤနာ်က့ၤလၢပှၢ်မုၢ်သီတိကလိပူၤနာ်က့ၤဒုး မၤတဘၣ်ဘၣ် အံၤဒုး ဘၣ်ကၠီဝဲဒုးလီၤ. အံၤဒုးပှၤ မ့ၢ်တထံၣ်န့ၣ် အမိၢ်အပၢ်န့ၣ် ကံၢ်န့ၢ်က့ၤဝဲဒၣ်အစုအခီၣ်က့ၤ, နမူဆိတဂၤန့ၣ်ဒုးပှၤ အမိၢ်ဒီးအပၢ်ဒုးသူၣ်က့သးပှၢ်ထီၣ်လံ. နတထံၣ်န့ၣ် တၢ်ကံၢ်န့ၢ်ခီၣ် မူမူနီၢ်နီၢ်, နမ့ၢ်တထံၣ်န့ၣ် တၢ်ကံၢ်န့ၢ်တၢ်ကွဲန့ၢ်ဝဲကလးဒီးဘျီဒုး ကံၢ်န့ၢ်ဝဲဒၣ်ဝံၤလံ. အအံၤဒုးသးကလဲၤဒီးလီၤ. နတဲဝဲဒၣ်အံၤ ဖိခွါမ့ၢ်နကလဲၤက့ၤဖုလဲၣ်ပၢ်လဲၣ်. အမိၢ်ဒီးပၢ်ဒီးတဲအီၤ အါ ဖဲသးကလဲၤလီၤ အပုၢ်အဝဲၢ်သ့ၣ်အိၣ်ဝဲလၢဟံၣ်လၢဃီသ့ၣ် မၤအီၣ်မၤအီဝဲန့ၣ်ဒုး လဲၤကဲမူဆိလီၤ. တထံၣ်န့ၣ်ဒုး မ့ၢ်အမံၤဒုး ကဲထီၣ်မူဆိလံ. နမ့ၢ်တထံၣ်န့ၣ် ပှၤကဲထီၣ်ဝဲဒၣ်ကၠါကၠါနးနး တဘၣ်ကိၢ်ဘၣ်ဂီၤဘၣ်. ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်လဲၤလံ. နတထံၣ်န့ၣ်ဒုး ပှၤအဃုန့ၢ်အသကိးလၢယံၤလၢဘၣ်လံ. နတထံၣ်န့ၣ်ဒုး ဟးဃုဝဲအသကိးဒုးကလဲၤလီၤ. မ့ၢ်တထံၣ်ဒုး ယံာ်ဘျီဒုး အဝဲကလဲၤလံ. နတထံၣ်န့ၣ် ဟးဃုဝဲအသကိးဝံၤဘျီဒုး အသကိးန့ၣ်ဒုး တဘျီန့ၣ်ဒုး တၢ်လဲၤပိာ်က့ၤအခံသၢဂၤလီၤ. နတထံၣ်န့ၣ်ဒုး ဆူမဲာ်ညါတလဲၤဘၣ် ပအိၣ်လၢအကဲလံ. နတဲဝဲဒၣ်တမူသ့ၣ်တကိးသ့ၣ် သုကလဲၤပျးခံသၢဂၤဒီး လဲၤလီၤ တဲဝဲဒၣ်အံၤဒုး. မ့ၢ်တထံၣ်န့ၣ်ဒုး အသုဝဲန့ၣ်ဒုး ဟူးထီၣ်ဘျီဒုးလဲၤလီၤ. တထံၣ်န့ၣ်ဒုးလဲၤလံ. တထံၣ်န့ၣ်ဒုး လဲၤဝဲတုၤလၢ ပှၢ်မုၢ်ပူၤသီထိပူၤလံ. မ့ၢ်တထံၣ်လဲၤတုၤဘျီဒုး ပှၤ ဟးကွၢ်ဝဲတၢ်ဝါ ဝါဝါနတဲဘၣ်ဒၣ်န့ၣ်ဒုး ကွၢ်ဝဲတၢ်မူမူနီၢ်နီၢ်, နဟးကွၢ်ဝဲတၢ်လၢအံၤလၢဘၣ်ကၠါကၠါနးနး, ဟးကွၢ်ဝဲတၢ်ပှၤ တဲဝဲဒၣ် တမူသ့ၣ်တကိးသ့ၣ်ဧၢ, နဒ်သိးလၢမူဆိန့ၣ်ဒုး တဲဝဲဒၣ်ပဟဲတၢ်လီၢ်တလီၢ်ဒုး တၢ်ဒိၣ်ခိၣ်နၢ်အုၣ်, ပတထံၣ်အလီၢ်ပတထံၣ်အကျဲ ပကဘၣ်လဲၤဒီးဆူညါသၢနၤ, ဒီးသုဝဲခီဒုးမ့ၢ်သ့ၣ်ညါလဲၣ်, နတထံၣ်ပမ့ၢ်န့ၢ်တၢ်ဒိၣ်ခိၣ်နၢ်အုၣ်ဒုး အဝဲဒၣ်ပကခးလၢအသံလီၤနၤ ပဟဲတၢ်ဒုးကွၢ်, တဲဝဲဒၣ်ဟဲတၢ်တဘျုးဘျီလံ, တထံၣ်လၢၤဘၣ်, နမ့ၢ်တထံၣ်န့ၣ်ဒုးကွၢ်, အသုဝဲသၢဂၤလွံၢ်ဂၤန့ၣ်ဒုး အိၣ်ဖဲန့ၣ်ဒုး တထံၣ်တၢ်ဒိၣ်ခိၣ်နၢ်အုၣ်ဘၣ်, နတထံၣ်န့ၣ်ဒုး တထံၣ်တၢ်ဒိၣ်ခိၣ်နၢ်အုၣ်ဘၣ်ဘျီဒုးကွၢ်, ထံၣ်လဲၤဒီးဝဲ ဆူညါနၤထံၣ်န့ၣ်ဒုး လဲၤဒီးဝဲဆူညါလံ, နမ့ၢ်တထံၣ်လဲၤဝဲဆူညါဘျီဒုးကွၢ်, ဟဲဟးကွၢ်ဝဲတၢ် ဝါ ဝါဝါနၤတထံၣ်လဲၤကွၢ်ဝဲယံာ်ဘျီဒီးခးအီၣ်ဝဲဒီးတၢ်ဖိဒီးတၢ်လံၤယဲ, နတဲပၠးတၢ်န့ၣ်ဒုး န့ၢ်အီၣ်ဝဲမူးမူးနီၢ်နီၢ်, နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး န့ၢ်အီၣ်ဝဲကၠးကၠးနးနးလံ, နတထံၣ်န့ၣ်ဒုး ဟးက့ၤတုၤဘျီဒုးမုၢ်ဟါ လဲၤတုၤဝဲဖဲန့ၣ်ဘျီဒုး တၢ်လီၢ်တၢ်ကျဲခဲဂီၤဒုး ပကဘၣ်ဟးဃုတၢ်လီၢ်ဖဲလီၤ, တဲဝဲဒၣ်ဧၢ, ယၤဒီးပမ့ၢ်ကတိၤတၢ်ဒိၣ်ခိၣ်နၢ်အုၣ် အခီၣ်လီၢ်ဧါ ဒုးတသ့ၣ်ညါဘၣ်, နမ့ၢ်တထံၣ်ဒုးဧၢ, ယၤဒီးမ့ၢ်တထံၣ် ပှၤမ့ၢ်တထံၣ်န့ၣ်ဒုး ဖးပျဲၢ်မံဝဲဖဲတၢ်တလိၣ်န့ၣ်, နတထံၣ်ဒုးမံတီၢ်လံ, နတထံၣ်ဒုးမံဝဲဖဲန့ၣ်ဘျီဒုး အိၣ်ဝဲကၠးကၠးနးနး, နတထံၣ်န့ၣ်ဒုးပှၤ မံဝဲဝံၤကၢ်ဃ့ထီၣ် ကဒီးတၢ်ဖံးအီၣ်ဒီးတၢ်ညၣ်ကါန့ၣ်, နတထံၣ်ဒုး တဲဝဲဒၣ်တကိးသၢဂၤန့ၣ်, နတထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်တကိးသၢဂၤလံ, တဲဝဲဒၣ်ဝံၤလံ, နၤအံၤဒုး ပမံဖဲဒုး ပခဲဂီၤဒုး ပကဆါလီၤပီဖဲဒုး ပကဟးဃုပၠးကွၢ်တၢ် နၤတဲဝဲဒၣ်အၢ, တၢ်လၢမ့ၢ်တထံၣ်န့ၣ်ဒုး ပှၤ ဝဲမံတဲတကိး တဲတကိးတၢ်ဝံၤဒုး တဲဝဲဒၣ်ခွါသ့ၣ်ဧၢ ပဘၣ်မံလီၤနၤဒီးမံ, ယၤဒီးတထံၣ်န့ၣ်ဒုး အသုဝဲတီၢ်လီၤမံ, ဝဲန့ၣ်မံ မံ မံ မံဝဲဒၣ်လံ, အန့ၣ်တုၤဝဲလၢ မုၢ်ဝါထီၣ်ဘျီ လဲၤတဖီမ့ၤ ဖီထံဖီဝဲတၢ်န့ၣ်, နမ့ၢ်တထံၣ်န့ၣ်ဒုး ဖီဝဲတၢ်ဝံၤလၢာ်လံ, အီၣ်ဝဲဒၣ်ဝံၤဘျီဒုး ပာ်ထီၣ်ဝဲလၢမ့ၤခိၣ်မ့ၤနၢ်ဘျီဒုး ပှၤတထံၣ်န့ၣ်ဒုး အသုဝဲန့ၣ်ဒုးဟးထီၣ်လံ, နတထံၣ်န့ၣ်ဒုး ဘၣ်ဒီးလဲၤညီဂၤကျိၤဂၤကျိၤလီၤ တထံၣ်န့ၣ်ဒုး ဝဲတဒုလဲၤလၢန့ၣ် ဝဲတကျါလဲၤလၢန့ၣ် နတထံၣ်န့ၣ်ဒုး ဝဲလဲၤလံ, တထံၣ်န့ၣ်ဒုး ဟး ဟးဟးယံာ်ဘျီဒုး အၢၣ်ဟးဃီတၢ်လီၢ်လၢန့ၣ် ဝဲပာ်လဲၤလၢန့ၣ် ပှၤတထံၣ်န့ၣ်ဒုး ဟးက့ၤတုၤလံ, ဟးခီၣ်တၢ်လီၢ်လံ, နတထံၣ်န့ၣ်ဒုး ဝဲတလိၣ်လဲၤလၢန့ၣ် ခါလဲၤလၢန့ၣ်နၤ ပှၤတထံၣ်န့ၣ်တဒူၣ်ဝံၤတဒူၣ် ယံာ်ဘျီဒုး သုဝဲခါဝဲတၤဃီၤတဒုက့ၤ, နတဲပျးတၢ်န့ၣ်ဒုး ခါဝဲတၤဃီၤဒုဒုးတၢ်န့ၣ်, နတထံၣ်န့ၣ်ဒုး တထံၣ်န့ၣ်ဒုးတဲလိာ်သး, အဝဲဟးက့ၤတုၤလၢမုၢ်ဟါလၢာ်လံ, ကိးဂၤဒဲးခါဝဲဒၣ်န့ၢ်တဂၤ, အဝဲဒုးတခါဘၣ်, နတထံၣ်န့ၣ်ဒုး ပှၤတဲဝဲဒၣ်တၢ်အံၤဒုးတဘၣ်ဘၣ်, တဲဝဲဒၣ်နဟးက့ၤတုၤတထံၣ်လၢ တၤဒိၣ်ခိၣ်နၢအုၣ်လီၢ်လဲၣ်, နတထံၣ်ဒုး လၢမ့ၢ်ပသ့ၣ်ညါလဲၣ်, လၢထံလၢပျၢၤဒုး တၢ်လီၢ်တပၣ်အံၤလီၤ နတဲဝဲဒၣ်ပဟဲဃုဟဲဃာ်အီၣ်တၢ်ဒုးတဖၢပၢၤညါဒီး အံၤဒုးပတထံၣ်လၢ အလီၢ်အကျဲလၢၤဘၣ်, နတဲဝဲဒၣ်အံၤဒုး လၢမ့ၢ်အတၢ်လဲၤကျဲဖုလဲၣ်ဒုး ပတယာ်တဘၣ်က့ၤ နတထံၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲကါလီၤဝံၤလိဃ့ထီၣ်တၢ်ဖံးတၢ်ညၣ်ဝံၤဒုး ဝံထီၣ်ဝဲဂၤနီၤဂၤနီၤဘျီဒုးဒီး ပှၤ ထံၣ်ဒုးကဘၣ်လဲၤဒီးဆူညါဒီး နတထံၣ်န့ၣ် ပှၤ လဲၤ လဲၤလဲၤတလၢဒီးပှၢ်တဘ့ၣ် နတထံၣ်န့ၣ် တလၢဒီးပှၢ်တဘ့ၣ်ဘျီဒုး ပှၤ တဲဝဲဒၣ်အံၤဒုးမုၢ်ကဘၣ် အဘၣ်ဆါလီၤပီ သ့ၣ်မတၤလီၤ တဲဝဲဒၣ်အံၤဒုး အၢယၤဒီး ပှၤမ့ၢ်တထံၣ်န့ၣ်ဒုး သုဝဲဆါလီၤဝဲဒၣ်အပီဖဲန့ၣ်ဝံၤလၢာ်လံ, တထံၣ်န့ၣ်ဒုး ဖီဝဲဒၣ်တၢ်ဃ့တၢ်ဃးန့ၣ် နတထံၣ်ဘၣ်ကိၢ်ဘၣ်ဂီၤဘၣ်, ဖီဝဲဝံၤလံ, နတထံၣ်န့ၣ် ဖီဝဲမုၢ်မုၢ်နီၢ်နီၢ်, နမ့ၢ်တထံၣ်တဘၣ်ကိၢ်ဘၣ်ဂီၤ ဖီဝဲဝံၤဘျီဒုး အီၣ်ဝဲဝံၤနံၤ, နတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး တဲတကိး တဲတကိးတၢ်ဝံၤဘျီဒုး မံလံ, နတထံၣ်ဒုးမံဝဲဒၣ်န့ၣ် မံဝဲဒၣ်ဝံၤဘျီဒုး ပှၤ ဝဲဒၣ်တကၠိၢ်ဖိ ဖုသ့ၣ်နီၣ်ဝဲဘျီဒုး ဆ့ၣ်နီၤတဲတကိးတၢ်လၢ အဝဲဒၣ်ဘၣ်လၢ အဝဲလါလီၤနၤ ပှၤ တထံၣ်န့ၣ်ဒုး ဝဲကနၣ်ကၠိဂီၤတၢ်န့ၣ်ဒီး မတၤတဂၤဟဲတဲဒၣ်သီၣ်လၢ န့ၣ်တဒူၣ်လဲၣ် နတထံၣ်န့ၣ်ဒုး ကနၣ်ဝဲဒၣ်လွံၢ်ဂၤန့ၣ် နတထံၣ်န့ၣ် ကနၣ်ဝဲဒီး တသ့ၣ်ညါသ့ၣ်ခိးနၤ တၢ်ဖဲလၢပှၢ်မုၢ်ပူၤသီဖိပူၤလံ, ပှၤဟဲတဲဒၣ်သီၣ်လၢန့ၣ်တဒူၣ်ဒုး ပတယာ်ဘၣ်ဘၣ်လဲၣ် နတထံၣ်န့ၣ်ဒုး ဝဲပှၤက့ၤဘျီန့ၣ်ဝဲန့ၣ် အဝဲ အိၣ်ဝဲတုၤလၢမုၢ်ဝါန့ၣ် ဝဲကွၢ်ခီၣ်လီၢ်လဲၣ်, အဝဲဒၣ်လၢမဲာ်ပူၤန့ၣ်ပၤန့ၣ်နၤ မ့ၢ်မတၤဒုလဲၣ်နၤ တသ့ၣ်ညါဘၣ်, နတထံၣ်န့ၣ်ဒုး ဆ့ၣ်နီၤဖီမ့ၤဖီထံဒုး ပကလဲၤကွၢ်ဝဲတထံၣ် နတဲဝဲဒၣ်အံၤဒုး တထံၣ်န့ၣ်ဒုး မုၢ်ဝါထီၣ်တုၤဖီအီၣ်မ့ၤဖီအီထံ ဝံၤလၢာ်လံ, နတထံၣ်န့ၣ်ဒုး အီၣ်ဝဲမ့ၤက့ၤက့ၤဘျီဒုး သုဝဲလဲၤလံ, နမ့ၢ်တထံၣ်န့ၣ် လဲၤလီၤဝဲလၢမဲာ်ပူၤန့ၣ်ဒုး ကွၢ်ပၢၢ်လၢပှၤတဒူၣ်ဒီးပှၤလီၢ်လဲၣ်, ကလဲၤဃီၤလီၤလၢကစၢၢ်ကိးမတၤဒုလဲၣ်, နမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ နတထံၣ်န့ၣ် ဖးပျဲၢ်လဲၤတုၤလီၤကနၣ်ထံဝဲဒၣ်အိၣ် တဂၤလွံၢ်ဂၤန့ၣ် ပၢၢ်တဲဝဲဒၣ်မတၤဒုလဲၣ်, နတၤဒုတယာ်တဘၣ်လၢၤနၤ တသ့ၣ်ညါဘၣ်, ဝဲပၢ်ဟီဒုး မ့ၢ်မတၤဒုမ့ၢ်မတၤဒုနွဲၣ်လဲၣ်ဒု ပတယာ်တဘၣ်ဘၣ်, အံၤဒုးတဲဝဲဒၣ် ဒီး ဘၣ်လၢပှၤယွဲၢ်တကီလိၣ်န့ၣ်လဲၤလၢ အဝဲဒၣ်တၢ်လီၢ်တၢ်ကျဲတလိၣ်က့ၤ, နမ့ၢ်တထံၣ်န့ၣ်ဒုး ပှၤ မံၤလၤပှၢ်ကျါန့ၣ် တထံၣ်ဒုးလဲၤလံ, တထံၣ်န့ၣ်ပှၤဒူၣ်န့ၣ်လဲၤမုၢ်ဟါဟးက့ၤ ပၢၢ်မ့ၢ်မတၤဒုလဲၣ်, ယံာ်ဘျီဒုး သုဝဲကွၢ်ဝဲ ပှၤခီလီၤလဲၤဝဲလၢ ကစၢၢ်ဝဲတဖျၢၣ်န့ၣ် ဘၣ်လဲၤတၢ်ဃီဖးယံာ်ညါယံာ်န့ၣ် ယံာ်ဘျီဒုး သုဝဲလွံၢ်ဂၤန့ၣ်ဒုး ပျၤထီၣ်ဝဲလံ, နၤတထံၣ်န့ၣ်ပျၤထီၣ်ဝဲဒၣ်, ပှၤယွဲၢ်တကိးကျဲန့ၣ်ဒုး ပိာ်ပိာ်ပိာ်ပှၤ တၢ်လီၤလိၣ်နုာ်တၢ်မုာ်မး, လဲၤလဲၤတုၤဝဲလၢ ကစၢၢ်န့ၣ်ဒုး အလီၢ်ပှၤ, လီၤဝဲလၢတၢ်ပူၤဝး လီၤဒီးတကြီ, ပၢၢ်ဒီးတဲဝဲဒၣ်တၢ်လီၤလိၣ်တၢ်တကြီပှၤဒီး တဲဝဲဒၣ်တမူခိၣ်န့ၣ် ပှၤ ယံာ်ဘျီအိၣ်လၢတၢ်ပိာ်မုၣ်ဂၤယဲန့ၣ်, ပှၤတၢ်ပိာ်မုၣ်ဂၤန့ၣ် ဟဲထီၣ်လၢတၢ်ပူၤန့ၣ် သုကလဲၤသုက့ၤဖုလဲၣ် တၢ်တဲအီၤ, ပှၤဒီးတလဲၤနီတကၠိၢ်ဘၣ် တဲဝဲဒၣ်ခွါမုၣ် တလဲၤနီတကၠိၢ်ဘၣ်အံၤဒီး ပတိလိာ်သးဖဲအံၤဒီး ပကဆ့ၣ်နီၤဒီးတဲ ပှၤတၢ်ဒီးနၤယမး ဒီးတဲတဲ ဒီးယံာ်ဘျီဒုး အဝဲန့ၣ်ဒုး တၢ်တလိၣ်န့ၣ်ဒုး ပှၤဂ့ၤလီၤနၤ, တၢ်ပိာ်မုၣ်ဂၤဒုး ကွၢ်ဂီၤ အသုဝဲဒုးကနၤ အါ တထံၣ်န့ၣ်ဒ်သိးလၢခွါတဂၤန့ၣ် ကဲထီၣ် အဝဲဒၣ်ကၠီဒုတဂၤန့ၣ်ဒုး သ့ၣ်ညါလံ တၢ်ဒုးပှၤယွဲၢ်တကိးမုၣ်လီၤ. ဒီးမ့ၢ်အဝဲခံဂၤသၢဂၤဒုး တသ့ၣ်ညါဘၣ်, တၢ်မ့ၢ်တဲတထံၣ်န့ၣ်ဒုး ဆ့ၣ်နီၤတဲသကိးဝဲတၢ်န့ၣ် နၤတထံၣ်န့ၣ်တဲဝဲတၢ်ဖဲတၢ်ပူၤခိၣ်တီတၢ်ပိာ်မုၣ်န့ၣ်အိၣ်ဝဲလၢလံ ပၢၢ်ကွၢ်မဲာ်တၢ်ဒိၣ်တၢ်ဂ့ၤအမဲာ်တူၢ်သူၣ်သူၣ်ကြံ လၢနပၢၢ်တၢ်မုၣ်ဂၤဒုး ဒိၣ်တၢ်ဂ့ၤမးဘၢဘၢဒုး ပၢၢ် ပှၤတဲသကိးတဲသကိးတၢ်ဘျဲဘျီဒုး ပှၤတဲဝဲဒၣ် ခွါမုၣ်ဧၢ တဲဝဲဒၣ်အံၤဒုး သးကဘၣ်လဲၤလီၤ တဲဝဲဒၣ်ဒုး ပှၤဒီးနကလဲၤဖုလဲၣ်နခွါအါ တဲဝဲဒၣ် ခါဒုးသးဃုဝဲဒၣ် တၢ်ဒိၣ်ခိၣ်နၢအုၣ်အါ တၢ်တဲအီၤ ပအိၣ်တၢ်ဖဲဒုး တၢ်ဒိၣ်ခိၣ်နၢအုၣ်ဒုး ဘၣ်လဲၤဆူညါန့ၣ် အါ မ့ၢ်ပၠးန့ၣ် အါမ့ၢ် နတထံၣ်န့ၣ်ဒုး ဝဲလဲၤဒီးဆူညါဘၣ် ထံၣ်န့ၣ်ဒုး ဝဲဟး ဟးဟးတၢ်လီၢ်န့ၣ်သ့ နံၤကျၢၤပှၤလၢအပျဲၢ်ပၢ်ဂီၢ်ဒီးထံၣ်ထီၣ်ဒီးပိာ်မုၣ်ဒီး သူၣ်ခုသးခုယဲနၤ ပှၤတဲဝဲဒၣ်ခွါမုၣ်လၢလၢဘၣ်အါ အဝဲကီဒုး တဲဝဲဒၣ်ဒုး မၤကၠါန့ၣ်တဂ့ၤမး တဲဝဲဒၣ်တမူသ့ၣ်တကိးသ့ၣ် တဲဝဲဒၣ် သုမ့ၢ်မၤကၠါဒုးတဂ့ၤဘၣ် တဲဝဲဒၣ်အံၤဒုး ကဲပီ ပှၤမ့ၢ်တထံၣ်န့ၣ်ဒုးဟးက့ၤကဒါလံ ပှၤက့ၤဘျီဒုး ပှၤအဝဲခံဂၤဒုး ဟးက့ၤတမုာ်လၢၤဘၣ် နၤတထံၣ်ဒုးထံၣ်ထီၣ်ဒီးပှၤဖိသၣ်မုၣ်ဖဲန့ၣ်ဘၣ်ဒီးတၢ်ဖိသၣ်ခွါလီၤ တၢ်လဲၤပိာ်လိာ်ခံဒီးသၢဂၤန့ၣ်ဒုး ဖုပှၢ်တဖၣ်နီတဂၤဘၣ် မ့ၢ်တထံၣ်န့ၣ်ဒုး ပှၤဒ်သိးလၢ တၢ်ပိာ်မုၣ်ခီန့ၣ် လိၣ်ထီၣ်ဝဲသးသ့ဒီးအမျိုး ဒီးအမျိုးနၤ ပှၤ မ့ၢ်တထံၣ်န့ၣ်ဒုး ပှၤသုတထံၣ်န့ၣ်ဒုး မုၢ်ဟါလီၤဘျီသုဝဲက့ၤလံ တၢ်လီၢ်န့ၣ်ဒုး ဝဲခံဂၤက့ၤဆိကမိၣ်တၢ်လီၢ်နၤတထံၣ်န့ၣ်ဒုး ပှၤတၢ်ဒုးမ့ၢ်ဘၣ်လၢတၢ်အဲၣ်တီဒုးအါ တထံၣ်န့ၣ်ဒုး ပှၤ တၢ်တအိၣ်ဘၣ် တဲဝဲဒၣ်ဃုဖဲဒုး ဃုဝဲတဘၣ်ဘၣ်ဟံးဘျီဒုး ပှၤ တထံၣ်န့ၣ်ဒုး အဝဲခံဂၤန့ၣ်ဒုး ဒ်သိးလၢဝဲမဲာ်ဘၣ်ညီဒီးတၢ်ပိာ်မုၣ်ယဲနၤ ပှၤမုၢ်ဝါထီၣ်ဘျီဒုး သုဝဲခံဂၤန့ၣ် ယိးထီၣ်ဝဲဒီးကျိဟဲလၢန့ၣ်နၤ ပှၤ သုဝဲဟး ဟးဟဲလၢန့ၣ် ဟဲတဲတၢ်ဒီးပိာ်မုၣ်န့ၣ်ဃဲ ဖဲပှၤပိာ်မုၣ်ဂီၢ်လီၤလံၤနီၤလံ တထံၣ်န့ၣ်ဒုး အဝဲကစၢ်ဟီတကျၢၤဘၣ် နၤတထံၣ်န့ၣ်ဒုး အါ မ့ၢ်တၢ်မၤခိၣ်ဒုးဘၣ်မၤဒ်လဲၣ် နၤတထံၣ်ဒုး ပှၤ ဘျီဒုး တၢ်ခံဂၤန့ၣ်ဒုးလဲၤဝဲလၢလ့ပူၤန့ၣ် နၤတထံၣ်ဒုးလဲၤပျးဝဲတၢ်ပိာ်မုၣ် ဆ့ၣ်နီၤ တဲဝဲဒၣ်ကကနၤနၤ နၤတထံၣ်န့ၣ်ဒုး တဲဝဲတၢ်ဘၣ်ပှၤ လီၤအဲၣ်လီၤ ဝဲခံဂၤန့ၣ်ဒုး ဟးဃုတဘၣ်ဘၣ် နၤအံၤ နၤတထံၣ်ဒီးပှၤခံဂၤဒုး မ့ၢ်ပှၤလဲၤလိာ်ကွံာ် ယံာ်ဘျီန့ၣ် ဝဲဟး ဟးဟးလဲၤလၢကစၢၢ်အချၢ လဲၤလၢကစၢၢ်ဝဲတထံၣ်ဒံးဘၣ် နတၢ်လီၢ်တလိၣ်ဒုး မ့ၢ်အတၢ်လဲၤတၢ်က့ၤဖုလဲၣ် ဒုးတထံၣ်ဘၣ်ပှၤ ယံာ်ဘျီဒုး ဝဲဟးက့ၤဃုလံ ဟးက့ၤဃုဝဲတကိးန့ၣ် ဟးက့ၤဃုကိးဝဲဒၣ်လံ နတထံၣ်တၢ်ကိးဆၢအသီၣ်လၢလ့ပူၤ ဟးက့ၤထီၣ် တဲဝဲဒၣ် ယံာ်ဘျီဒုး ဝဲခံဂၤန့ၣ် ဟးက့ၤထီၣ်နၤ ဟးက့ၤထီၣ်ဘျီဒုး ဟးက့ၤတုၤ လၢအတၢ်လီၢ်တၢ်ကျဲ အဝဲခံဂၤန့ၣ် မၤသးသူၣ်တမုာ် သးတမုာ်ဝဲဒၣ် ပှၤတဂၤန့ၣ်ဘၣ် ပှၤဝဲခီဒုး တၢ်ပှၤကနၤလံဒီး ဒ်သိးလၢမူၤဆိတဂၤန့ၣ်ဒုး မူၤနီၤလံဒီး ပှၤဘၣ်ကိၢ်ဘၣ်ဂီၤတၢ်လီၢ်တဝၢ် ယံာ်ဘျီဝဲမၤတန့ၢ်ဘၣ် နၤတထံၣ်န့ၣ်ဒုး တၢ်ပိာ်မုၣ်န့ၣ်ဒုး ဟဲခံဂၤဒုး မ့ၢ်ဒိၣ်ပိာ်မုၣ်ဂ့ၤမး နတၢ်ပိာ်မုၣ်ခံဂၤန့ၣ်ဒုး ပှၢ်လီၤအဲၣ်လီၤပာ်က့ၤဝဲခံဂၤန့ၣ်ဒုး တနီၣ်ဘၣ်လၢၤဘၣ်, မ့ၢ်တထံၣ်ဒုးအါ, တဲဝဲဒၣ်အိၣ်ဖဲဒုးအိၣ်တသ့ဘၣ် တဲဝဲဒၣ်, တၢ်လီၢ်ဖဲဒုး ပအိၣ်တသ့ဘၣ် တဲဝဲဒၣ်, တမူသ့ၣ်တကိးသ့ၣ်, တမုၣ်သ့ၣ်တခွါသ့ၣ်ဧၢ, တဲဝဲဒၣ်အံၤဒုး ပအိၣ်တသ့ဘၣ်ဒုး ပကဘၣ်လဲၤဒီးဆူညါလီၤ, ပတထံၣ်တၢ်ဒိၣ်ခိၣ်နၢအုၣ်လၢၤဘၣ်, ဒီးမ့ၢ်ပသ့ၣ်ညါလဲၣ်, အဝဲပှၤ, အဝဲခံဂၤကီလဲၤ တမုာ်မုာ်ယံာ်ဘျီဒီး ပှၤ ဒီးတၢ်လံ, နမ့ၢ်ပိာ်ထီၣ်ဝဲတၢ်ဘိလဲၤဝဲလၢ အတၢ်ပိာ်မုၣ်လဲၤလူၤအီၤချုးက့ၤ, နတၢ်ပိာ်မုၣ်တဂၤလဲၤလူၤအီၤချုး, အတၢ်တဲအီၤခွါဧၢ, မ့ၢ်နကလဲၤနက့ၤဆူလဲၣ်, အါ တဲဝဲဒၣ်ကးတဂ့ၤ, တဲဝဲဒၣ်ဘၣ်လၢဖဲဃုအီၣ်ဃးအီၣ်တၢ်ကါအံၤဒုး, ကးလိာ်သးတသ့ဘၣ်မး တဲဝဲဒၣ်, သးပျဲၢ်ဒီးသးပျဲၢ်လီၤ, မ့ၢ်တုၤလၢသးက့ၤ နမ့ၢ်ဟးက့ၤဒီး နမ့ၢ်ဟဲပိာ်ခံဒီးဟဲဒၣ်ဝဲအါ, တဲဝဲဒၣ်သးလဲၤတသ့ဘၣ် တဲဝဲဒၣ်, သးဝဲဒၣ်အံၤ သးအိၣ်တၢ်လီၢ်ဖဲအံၤဒုး, သးဟံၣ်တဃီတအိၣ်ဖဲလီၤ, သးမိၢ်သးပၢ်ဒီးပှၤကးနးဒီး တဲဝဲဒၣ်ဒီးအါ, ပှၤမ့ၢ်ထံၣ်န့ၣ်ဒုး မ့ၢ်တုၤလၢသးက့ၤဝံၤမး တဲဝဲဒၣ်, တၢ်မ့ၢ်ဟဲမး နမ့ၢ်ဟဲပိာ်ကၠိဂ့ၤဒီးဟဲပိာ်ကၠိ, မ့ၢ်တဲ ပှၤ အဝဲခံဂၤန့ၣ်ဒုး ပိာ်ထီၣ်ဝဲပှၤခံမုာ်မုာ် တမုာ်မုာ်နၤ, မ့ၢ်ထံၣ်ဂၤလဲၤ, ဝဲထံၣ်န့ၣ်ဒုးလဲၤ, လဲၤလဲၤဒီးဝဲဆူညါနၤထံၣ်န့ၣ်, ဆူညါဘျီဒုး ပှၤတၢ်ပိာ်မုၣ်ခံဂၤဒုးလူၤပျၢ်, လူၤပျၢ်လဲၤဒီးဝဲပှၢ်လၢညါတဘ့ၣ်နၤ, တုၤဝဲလၢပှၢ်တဒီသီလံ, နၤထံၣ်န့ၣ်ဒုး ကိးဝဲဒၣ်မံၤလၢပှၢ်တဒီသီန့ၣ် တထံၣ်န့ၣ်ဒုးမ့ၢ်တၢ်ဖိလံၤဖိဃၢ်ဒုးဒီဒူၣ်ဒီထၢလီၤအီၣ်မီမီ အိၣ်ဝဲဒၣ်ခံဖျၢၣ်ဖျၢၣ် သၢဖျၢၣ်ဖျၢၣ်က့ၤ, နမ့ၢ်တထံၣ်န့ၣ်ဒုးဘၣ်ပူၤ, နမ့ၢ်တၢ်ဒိၣ်ခိၣ်နၢအုၣ်ဒုး မၤကအိၣ်ဖဲအံၤဧါ ဒုးပတသ့ၣ်ညါဘၣ်, နတဲဝဲဒၣ်, မ့ၢ်တထံၣ်န့ၣ်ဒုး အသုဝဲန့ၣ်ဒုးလူၤပျၢ်လံ, နမ့ၢ်တလူၤပျၢ်ဝဲဒၣ်ဖဲပှၢ်ပူၤန့ၣ်ဒုး ဟးဝဲတကၠိဖိဘျီဒုး ပှၤမုၢ်ဘၣ်ထံၣ်လီၤတၢ်ဒိၣ်ခိၣ်နၢအုၣ်အလီၢ်ဒုး ပှၤဒ်သိးလၢ မိၤဆိတဂၤန့ၣ်ဒုး ဆဲးတ့ၢ်ဝဲဒၣ် တၢ်ဒိၣ်လီၢ်လံ, နထံၣ်ဒုးအါ, တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်အိၣ်ဝဲဖဲအံၤလီၤ, ထံၣ်ဒုး မ့ၢ်ကူဃီၤထံလၢထံကျိဝၢ်ဒုး ပကဘၣ်လဲၤလူၤလၢန့ၣ်လီၤ တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး အိၣ်ဝဲလၢတပၤန့ၣ်ဒုး လၢပှၢ်ပူၤန့ၣ်ဒုး လူၤမးလူၤ လူၤလူၤလဲၤသံ, နမ့ၢ်တထံၣ်န့ၣ်ဒုး ပှၤဒ်သိးလၢတၢ်ဒိၣ်ခိၣ်နၢအုၣ်န့ၣ်ဒုး ပှၢ်မၤတပ့ၢ်လၢၤဘၣ်ဘျီဒုး ပှၢ်ဘၣ်ဒီးကိးထီၣ်လၢအသူၣ်အသးအံၤ နတဲဝဲဒၣ် ပှၤပၢ်ဒုးလူၤတၢ်တဖၢဖၢဒုး ဘၣ်ဒီးတပ့ၢ်ဘၣ်, ဘျီဒုးတၢ်ဒိၣ်ခိၣ်နၢအုၣ်န့ၣ်ဒုး ကူလီၤထံန့ၣ် ခီဝဲထံလၢတၢ်ဝၢ်လံ, နမ့ၢ်တထံၣ်န့ၣ် ဝဲပိာ်ပိာ်ပိာ်တၢ်ဒိၣ်အါ, တဲဝဲဒၣ်တၢ်ဒိၣ်ခိၣ်နၢအုၣ်ဒုးကူလီၤထံလံ, နဖဲဒုး ပှၤဘၣ်မၤဒ်လဲၣ်, ပှၤမ့ၢ်တထံၣ်န့ၣ်ဒုး သုဝဲတ့ထီၣ်ထိလံ, နတထံၣ်န့ၣ်ဒုး တ့ထီၣ်ဝဲဒၣ်ထိဖးဒိၣ်တဘ့ၣ်ဘျီဒုး ပှၤသၢဂၤလွံၢ်ဂၤဒီးတၢ်ဖံးဒီးတၢ်ညၣ် ပုၢ်ထီၣ်ဝဲဘျီဒုးလဲၤ လဲၤခီဃီလီၤ, နတထံၣ်န့ၣ် လဲၤခီဃီလၢ တၢ်ဝၢ်တုၤဝဲလၢထံကျိဖးဒိၣ်တဘိအဝၢ်က့ၤ, နတဲဘၣ်တၢ်န့ၣ်ဒုး တုၤလၢထံကျိဖးဒိၣ်တဘိအဝၢ်ဘျီဒုး ပှၤအတၢ်တဲအီၤလံ, နတထံၣ်န့ၣ်ဒုး ပှၤ ခွါဧၢ တဲဝဲဒၣ်အံၤဒုး ပကဟဲလူၤတၢ်ဒုးသီၣ်တဂ့ၤသဲတဂ့ၤ, တဲဝဲဒၣ်ဟးတဲကြီသုကိးတဂ့ၤ, ပဟဲဒုးတၢ်ကူအီၤလၢပှၤကီၢ်လံ, နတဲဝဲဒၣ် ဒီးပကသီၣ်ပကသဲဧါ နတကိးသၢဂၤဃီဒုး ပှၤ ပဝဲခံဂၤဃီဒုး လၢပှၤပိာ်မုၣ်န့ၣ် နတထံၣ်န့ၣ်ဒုး ပှၤ အံၤဘျီဒုး အဝဲခီဂီၤဆူထံကျိဖးဒိၣ်ဝၢ်လံ, နတထံၣ်န့ၣ်ဒုး ခီဂီၤဆူထံကျိဖးဒိၣ်ဝၢ်ဘျီဒုး မုၢ်ဘၣ် နတထံၣ်န့ၣ်ဒုး မုၢ်ဟါန့ၢ်အီၤလံ, မ့ၢ်တထံၣ်န့ၣ်ဒုး မုၢ်ဟါန့ၢ်အီၤဘျီဒုး အဝဲဖီမ့ၤဖီထံလံ, နတထံၣ်န့ၣ်ဒုး ဖီမ့ၤဖီထံလံ သိးလၢပှၤတၢ်လၢန့ၣ်တပၤဒုး တဲပျးဒၣ်န့ၣ်ဒုး ထံဆူၣ်ကီၢ်ဆူၣ်တၢ်မး နတဲပျးဒၣ်ဒုး တၢ်ပှၤဟဲတၢ်ဖုပှၢ်အိၣ်တဂၤ ဟဲဃ့ကၠီၤလီၤဝဲတပၢၤန့ၣ် အ့ ဒီးဖုအီၤဒီးမ့ၢ်နကအီၣ်မ့ၤအီထံဒီး အိၣ်ခိးတုၤလၢပဖီမံၤသ့နၤ ပှၤတဲအီၤ ပှၤ ဖုအီၤန့ၣ်တကျၢၤလၢၤဘၣ်ထံၣ်န့ၣ်ဒုး အိၣ်ခိးတုၤလၢဖီမံၤ အိၣ်ခိးတုၤလၢဖီထံ ပှၤ ဟဲဃ့ကၠီၤလီၤဝဲဒၣ် အမ့ၤအထံယဲနၤထံၣ်န့ၣ် အိၣ်ခိးတုၤလၢအမံၤ နမ့ၢ်တဲထံၣ်န့ၣ်ဒုး ပှၤဖီထီၣ်မ့ၤဖိထံဖိလံ ပှၤမ့ၢ်တထံၣ်န့ၣ်ဒုး ဖီဝဲဝံၤလံ, နတထံၣ်န့ၣ်ဒုး ဖီဝဲဝံၤမူးမူး နီၢ်နီၢ်ဒံးဘျီဒုး တထံၣ်န့ၣ်ဒုး ဖးပျဲၢ်အိၣ် ဘျီဒုးန့ၣ်ဒုး ပှၤ ပှၤကံဟဲဃီဒိလံ နၤဒုး ပှၤ တဲဝဲဒၣ်လံၤဖိ နဟ့ၣ်ဒုးအီၣ်ဝဲသုမ့ၤက့ၤ နၤဒုးန့ၣ်ဒုး မ့ၢ်ဃီဒုးဘၣ်ဝဲလၢတံၤကစၢ် ကီၢ်ကစၢ်သ့ၣ်ညါဝဲလံဒီး ပှၤပၢ်ဒုးဟဲလူၤတၤဒိၣ်ဒုး ပှၤကဘၣ်ဖျဲးလီၤထံဒုး ပှၤတထံၣ်န့ၣ်ဒုး ပှၤ ဒ်သိးလၢတၢ်မံၤအလၤလၢတၢ်ပှၢ်ကျါ ဒ်သိးလၢတံၤကၢ်ကီၢ်ကၢ်ဒုး ပှၤအီၣ်ဝဲဒၣ်အမ့ၤဖဲန့ၣ်ဝံၤလံ နၤတထံၣ်ဒုး ပှၤသးဘၣ်က့ၤလီၤနၤ အါ နအိၣ်တၢ်ဖး ယအါဖးယံၤ ဘၣ်လိၣ်ကးဘၣ် ဖုတဲအီၤ ယံၤဘျီဒီး သုဝဲတကးဝဲလၢၤက့ဘၣ် နမ့ၢ်တထံၣ်န့ၣ်ဒုး သုဝဲတကးဘၣ်ဘျီဒုး ယံာ်ထီၣ်ဘျီဒုး သုဝဲအိၣ် ဘျီနၤထံၣ်န့ၣ်ဒုး သုဝဲအိၣ်လံ ထံၣ်န့ၣ်ဒုး အိၣ်ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် တထံၣ်န့ၣ်ဒုး သုဝဲဖီမ့ၤဖီတံၤ အီၣ်မ့ၤဝံၤမံ ဝဲဖဲန့ၣ်နၤ ပှၤတၢ်လီၢ်လိၣ်န့ၣ်ဒုး ဘၣ်ဝဲလၢထံဆူၣ်လၢကီၢ်ဆူၣ်နၤဧၢ ပှၤအံၤ ထံၣ်န့ၣ်ဒုး အီၣ်ဝဲမံဝဲဝံၤလံ မံဝဲမုၢ်ဆ့ၣ်ထီၣ်ဘျီဒုး ယံာ်ဘျီဒုး ပိာ်ထီၣ်ဒီးတၤဒိၣ်လီၢ်လံ နၤတထံၣ်န့ၣ်ဒုး ပျးထီၣ်ဒီးတၤဒိၣ်လီၢ် တၤဒိၣ်ကျဲဘျီဒုး ပှၤပိာ်ပိာ်ပိာ်ဒုး ပှၤ မ့ၢ်တထံၣ်ဒီးတၤဒိၣ်ဒီးတၢ်န့ၣ်ဒ်သိးလၢ ကွၢ်လီၤကၠိတၢ်လၢ ပှၤတဝီတဖျၢၣ်အံၤနၤ အါဒီးတၤဒိၣ်ဒီးခိၣ်က့ၤလၢပှၤတဝီဒုး ပှၤ တထံၣ်န့ၣ်ဒုး တယာ်ထံတၢ်လံ အတမ့ၢ်လၢၤဘၣ်တဲဝဲဒၣ် ခိၣ်က့ၤလၢပှၤတဝီဒီး ပှၤတၤဒိၣ်ဃီန့ၣ် ပိာ်ကျဲန့ၣ်ဖုဃီဒုး မၤဖျါထီၣ်အခီၣ်လံ နၤတထံၣ်န့ၣ်ဒုး ယီၢ်လီၤဝဲတၢ်လၢန့ၣ်ဒုးအါ ပျးဝဲဒၣ်ဖုခီၣ်လီၢ်န့ၣ် နၤတထံၣ်န့ၣ်ဒုး ဖုဒုးလိၣ်ကဲထီၣ်သးလၢတၤဒိၣ် ကွၢ်ဝဲဒုး တၤဒိၣ်တဒုဒုးကနၤ နမ့ၢ်တထံၣ်န့ၣ်ဒုး ဖုလိၣ်ကဲထီၣ်သးလၢအဝဲတၤဒိၣ်ဘျီဒုး ပှၤ ထံၣ်န့ၣ်ဒုး မုၢ်ဟါလီၤထီၣ်ဝဲပိာ်တဘၣ်တဘၣ် နတဲဒီးတၢ်န့ၣ်အ့ၣ် ဒီးတၢ်လီၢ်လိၣ်ဒီးလိၤဖုလဲၣ် နဟးပိာ်က့ၤတဘၣ်တဂိၢ်လၢၤဘျီဒုး မ့ၢ်တၢ်လီၢ်လိၣ်ဒုးလဲၤကျဲဖုလဲၣ် နတထံၣ်န့ၣ်ဒုး ဟးကူဟးကူဟးကူဖဲန့ၣ်ဘျီဒုး ပှၤမ့ၢ်တထံၣ်ဒုးတထံၣ်လၢၤဘၣ် မုၢ်ဟါန့ၣ်နၤတဲဝဲဒၣ် တမူသ့ၣ်တကိးသ့ၣ် မုၢ်ဟါလီၤလံ တဲဝဲဒၣ် အဲၣ်ဒိးပကဘၣ်က့ၤလၢပတၢ်လီၢ်လီၤ တဲဝဲဒၣ် အၢ တၢ်ဒီး မ့ၢ်တထံၣ်န့ၣ်ဒုး သုဝဲဟးက့ၤလၢအတၢ်လီၢ်လံ နထံၣ်န့ၣ် ဟးက့ၤတဲဆ့ၣ်နီၤဖီမ့ၤတၢ် တဲတကိးတၢ် နမ့ၢ်တထံၣ်လၢအံၤလၢဘၣ်ပှၤ ဒ်သိးလၢ တၢ်ပိာ်မုၣ်ခံဂၤန့ၣ်ဒုး ဟဲလူၤဟဲလူၤတုၤလၢ ထံကျိနံၤထံးလံ နထံၣ်န့ၣ် တၢ်လူၤတုၤအီၤလၢထံကျိနံၤထံးဒုးအါ ဝဲတထံၣ်န့ၣ်ဒုး တၢ်ပိာ်မုၣ်ခံဂၤန့ၣ်ဒုး ဟးဃုပိာ် ပိာ်ပိာ်လီၢ်လီၤဒုးအါ တဲဝဲဒၣ်တၢ်ကူထံလံ နပှၤလွံၢ်ဂၤဒုး ပှၤလွံၢ်ဂၤဒုး တၢ်ကူထံလၢ ထံကျိဝၢ်လံ တဲဝဲဒၣ်တၢ်မ့ၢ်ကလဲၤလူၤတၢ်ဒုး ပှၤတကျၢၤလၢၤဘၣ် ထံၣ်န့ၣ်ဒုး တၢ်ပိာ်မုၣ်ခံဂၤန့ၣ်ဒုး ဘျံးခိၣ်ဟးက့ၤလီၤနၤထံၣ်န့ၣ် တၢ်ပိာ်မုၣ်ခံဂၤန့ၣ် ဟးက့ၤတုၤလၢအိၣ်လၢဟံၣ်လၢဃီလံ နထံၣ်န့ၣ်ဒုး ဟးက့ၤတုၤဝဲလၢ ပှၤယွဲၢ်တကိးအိၣ်န့ၣ် ပိာ်ထီၣ်ဝဲကျဲဖိ ဟးက့ၤတုၤဝဲဖဲန့ၣ်ဘျီဒုး တဲကိးတၢ်ဒီးအဖိမုၣ် အပၢ်န့ၣ် ကးအဖိမုၣ်ဧၢ ဒီးမ့ၢ်သုလဲၤဖဲလဲၣ်အါ တဲဝဲဒၣ်လဲၤလူၤဝဲတၢ်ပိာ်ခွါလၢ ညါခါ အဟဲခံဂၤန့ၣ် နလဲၤလူၤဒီးသးခွါမုၣ် ပှၤတထံၣ်လၢၤဘၣ် နတဲဝဲဒၣ်တၢ်ပိာ်ခွါ သ့ၣ်ညါက့ၤ အပၢ်န့ၣ်ဒုး တၢ်ပှၤလၢနီၢ်ခိနီၢ်သးယိးထီၣ်ဝဲဒီးချံတခိၣ် လဲၤလဲၤအါ ဟးက့ၤတဲဝဲဒၣ်ဖိမုၣ်ဧၢ နဒုး တၢ်ပိာ်ခွါတပၣ်န့ၣ်ဒုး ခီထံကျိဝၢ်လံ နတထံၣ်ဒုး ပှၤ တၢ်ခီထံကျိဝၢ်ဒုး မၤက့ၤတဘၣ်လၢၤနၤ တဲဝဲဒၣ်တၢ်ခီလၢထံကျိဝၢ်လီၤဒုး ပှၤ မ့ၢ်တထံၣ်န့ၣ်ဒုး လဲၤဝဲတုၤလၢန့ၣ်တပၤဒုး တၢ်ဒူၣ်တၢ်ကိးကျါလဲၤလဲၤ လီၤနၤတထံၣ်န့ၣ်ဒုး ခီလီၤဒိးထီၣ်ဝဲထိဝံၤဘျီဒုး ပၢ တၢ်ဒူၣ်တၢ်ကိးဒုးဘၣ်ကိးဘၣ် ယံာ်ဘျီဒုး ဖးပျဲၢ်အိၣ် လီၤနၤတထံၣ်န့ၣ်ဒုး ပၢ်တၢ်ပိာ်မုၣ်လူၤဃုဂၤတဘၣ် တၢ်ပိာ်မုၣ်န့ၣ်က့ၤတုၤအိၣ် ယလီၤတထံၣ်န့ၣ်ဒုး အိၣ်ဆိကမိၣ် ဒီးဝဲဒီးတၢ်ပိာ်ခွါခံဂၤန့ၣ် ပှၤတဲသးခွါမုၣ်ဧၢ ဒီးပှၤပိာ်ခွါအံၤလၢပအိၣ်ဝံၤလံဒီး မ့ၢ်ဘၣ်မၤဒ်လဲၣ်အါ ဒ်ဒီးပမၤတဘၣ်လၢၤဘၣ် ယံာ်ဘျီဒုး မ့ၢ်မၤမၤတသ့လၢၤဘၣ် တဲဝဲဒၣ်တၢ်ပိာ်ခွါပၢ်န့ၣ်ဒုး မ့ၢ်တၢ်လဲၤဖဲလဲၣ်တၢ်က့ၤအါ ဝဲဒၣ်သးဝဲဒၣ်ဒုး သးတကျၢၤဘၣ် နၤတထံၣ်န့ၣ်ဒုး ဒ်သိးလၢ ပှၤယွဲၢ်တကိးမုၣ်ခံဂၤန့ၣ်ဒုး ဆ့ၣ်နီၤတဲ ဝဲဒၣ်ဖဲတၢ်ပူၤခိၣ်တီန့ၣ် အဝဲပၢ်ဟီက့ၤ ကိးဝဲဒၣ်လၢန့ၣ် ဂ့ၤဘျီဒုး အပၢ်တဲအီၤ ဖိမုၣ်ဧၢ, ဒီးမုၢ်ဘၣ်လံ သုထါက့ၤသုထါလီၤလၢမ့ၢ်သုမၤဒီး တဲဝဲဒၣ် ပၢ်ဧၢ, တဲဝဲဒၣ်ဒုး ပဝဲဒၣ်ဒုး ပခံဂၤအံၤဒုး ပှၤတၢ်ပိာ်ခွါဂၤဒုး ခံဂၤဒုး ပတတိၤလၢၤဘၣ် လဲၤဖုလဲၣ်, ပၢ်တဲအီၤဒီး ပှၤပိာ်ခွါဖဲအံၤဒီး အိၣ်ဖျူဒီး နတသုတမၤ, သုကလဲၤမၤထီၣ်ဒိးလၢန့ၣ်ဘျီဒုး ကျိးဝဲလဲၣ်နၤ, ဒီးမ့ၢ်ပသ့ၣ်ညါက့လဲၣ်, ဒုးသးဝဲဒၣ်ဒုးသးတမၤ အဝဲတဂၤန့ၣ်ဒုး တမၤလၢၤက့ဘၣ်, နမ့ၢ်တထံၣ်န့ၣ်ဒုး အိၣ်ဝဲဒၣ်လံ, နမ့ၢ်တထံၣ်န့ၣ်ဒုး အိၣ်ဝဲကနၤ, ဘျီတထံၣ်န့ၣ်ဒုး ပှၤ ယံာ်ဘျီဒုးဟးက့ၤလံ, ယံာ်ဘျီဒုးသိးလၢ ပှၤမံၤလၤမုၣ်ခံဂၤန့ၣ်ဒုး ကျီသ့ၣ်နီၣ်နၤဘၣ်ဒီးလဲၤတၢ်န့ၣ် တဲပၠးဒၣ်ဘၣ်လၢ မံၤလၤတပၤခီန့ၣ်ဒုး မၤအီၣ်သံး မၤအီၣ်ဃုာ် မၤအီၣ်စံာ် မၤအီၣ်နၤ က့ၤ နတထံၣ်န့ၣ်ဒုး တၢ်ပိာ်မုၣ်န့ၣ်ဒုး ပှၤ လဲၤမၤတၢ်ဒုးတသ့လၢၤဘၣ်, တထံၣ်န့ၣ်ဒုး ပှၤ ဘၣ်လဲၤ ယံာ်ဘျီဒုး အပိာ်မုၣ်န့ၣ် ပှၤဃုန့ၢ်အီၤပိာ်ခွါဖဲန့ၣ်ဒုးတမၤလၢၤဘၣ်, ထံၣ်နီၣ်ပိာ်ခွါလံ, အတၢ်ခံဂၤန့ၣ် ပှၤ မ့ၢ်ဘၣ်မၤဒ်လဲၣ်နၤ ဒ်သိးလၢပှၤမံၤလၤအီၤဒုး ပှၤ ကျၢၤဘၣ် အမိၢ်အပၢ်န့ၣ် လဲၤကျီဝဲနီၣ်ကျီမံၤကိးဒီးအဖိမုၣ်တလဲၤဘၣ်, အဖိမုၣ်န့ၣ်အိၣ်ဝဲဒၣ်ဟံၣ်ဃီန့ၣ်လီၤဒုး ဒီးပှၤ မ့ၢ်တထံၣ်န့ၣ်ဒုး ပကတဲဆါထီၣ်က့ၤလၢပိာ်ခွါ ပိာ်ခွါန့ၣ်ဒုး ပှၤ မ့ၢ်တထံၣ်ဒိပိာ်ခွါဒုး ကနၤခံဂၤလၢာ်လဲၣ် မ့ၢ်တထံၣ်ဒုး ဝဲလဲၤလူၤဒီးဝဲလံ, နတထံၣ်န့ၣ်ဒုး ပှၤ လူၤလူၤလူၤတၢ်ဒိၣ်န့ၣ်ဒုး ကူထံၣ်ဝဲ, ပှၤတထံၣ်ဘၣ်, နတထံၣ်န့ၣ်ဒုး ပှၤတုၤဝဲ လူၤလူၤလူၤတၢ်န့ၣ်ဒုး ပှၤ ထီၣ်ကစၢၢ်ခိၣ် လီၤကလိကျါ ထီၣ်ကစၢၢ်ခိၣ်ပှၤ ယံာ်ဘျီဒုး တတိၢ်ဘၣ်နၤ ပှၤ တၢ်ထါန့ၣ်ဒုး သလုၢ်ဂၤန့ၣ်ဒုး လဲၤကွၢ်လၢ မီဖျၢၣ်ပူၤပၢ ဒီးတဲဝဲဒၣ်တၢ်အီၣ်မီခါဒုး နမ့ၢ်အရၤလံ, တဲဝဲဒၣ်မ့ၢ်မတၤဒုးလဲၣ် အါ တသ့ၣ်ညါဘၣ်နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မုၢ်ဟါလီၤလံ, တဲဝဲဒၣ်တဲဝဲလဲၤအိၣ်ခိးဝဲဒၣ်လွံၢ်ဂၤဒီးလွံၢ်နၢ, နတထံၣ်န့ၣ်ဒုး ပှၤတၢ်ဖိတၢ်လံၤဃီဒီးသ့ၣ်ညါဒီးက့ၤ, နမ့ၢ်တထံၣ်န့ၣ်ဒုး အိၣ်ခိးဝဲလံ, ထီၣ်ခိးဝဲဝံၤလီၤဒုး အီၣ်မ့ၤအီထံဝံၤထီၣ်ခိးဝဲဝံၤလံ, န့ၣ်ထီၣ်ခိးဘၣ်လၢဂုၢ်ဖးဒိၣ်တဘိဟဲလီၤလံ, ဟဲလီၤဘျိၣ်ဝဲ, ဟဲလီၤအီထံဧါ, ဟဲလီၤဘျိၣ်ဝဲရုၢ်, ရုၢ်ရုၢ်န့ၣ်ကစၢ်အံၤ, တဲဝဲဒၣ်မ့ၢ်မတၤဒုးလဲၣ် ဟဲလီၤသီၣ်သ့ၣ်ညါလဲၣ်, ပှၤတၢ်ဟဲလီၤတုၤလီၤဒုး တၢ်အီၣ်လီၤထံဟးဝဲဝး, ဝးဝး ပၢဝဲကွၢ်ဂုၢ်တဘိဒုး ပၢတဲဝဲဒၣ်ဂုၢ်တဘိဒုး တပျံၤပျံၤဖိ, ပှၤတဲနၤ, နမ့ၢ်ဂုၢ်ကကၢ်ပတထံၣ်ဘၣ်နီတဘျီန့ၣ်ဒီး တထံၣ်ဘၣ်နီတဘျီဘၣ်န့ၣ် ဒ်သိးလၢဂုၢ်ဖးဒိၣ်တဘိန့ၣ်ဒုး ပှၤ ဂုၢ်ဖးဒိၣ်တဘိန့ၣ် အီလီၤမီဖဲန့ၣ်ဝံၤဘျီဒုး ဟးနၢဒၣ်ဝး, ဝးဝး ဝးဒၣ်ဝးဝး, တထံၣ်အီၤန့ၣ်ဒုး ပှၤဝဲတဂၤဒုး အိၣ်ကခးအါ, န့ၣ်ဒုး ဂုၢ်ဖးဒိၣ်တဘိဒုးခးတဂ့ၤ, တဲဝဲဒၣ်ပအိၣ်ခိးလၢတၢ်ဖိတၢ်လံၤ, တဲဝဲဒၣ်မ့ၢ်တၢ်ဒိၣ်ခိၣ်နၢအုၣ်န့ၣ် မ့ၢ်ကဟဲလီၤဘၣ်ကဝါ, တဲဝဲဒၣ်ပတသ့ၣ်ညါဘၣ်, တဲဝဲဒၣ် လီၤဂုၢ်ဖးဒိၣ်တဘိဒုး ဘျံးထီၣ်ကဒါက့ၤအခိၣ်ဘျီဒုး ပှၤလီၤမၢ်ဖဲတပှီၤပူၤန့ၣ်ဘျီဒုး ဃ့တၢ်လီၤမၢ်ပၢဖဲန့ၣ် ဃုဝဲဒၣ်တဘၣ်လၢၤဘၣ်သ့ၣ်န့ၣ် ဟးက့ၤနၤဒီးတၢ်ကခိးက့ၤတၢ်ဒီးခးက့ၤတၢ်တသ့လၢၤနၤ, မၤက့ၤတဘၣ်လၢၤဘၣ်, နတထံၣ်န့ၣ်ဒုး ဒ်သိးလၢဖုပှၢ်ကံအိၣ်တဂၤက့ၤ, နတထံၣ်န့ၣ်ဒုး ဖုပှၢ်ကံတဂၤန့ၣ်ဒုး ပှၤလၢ ပှၤဒူပှၤကိးယဲလီၤ ပှၤတထံၣ်န့ၣ်ဒုး ပၢဟဲဃ့အီၣ်ဝဲဒၣ် အသုဝဲမ့ၤထံဝံၤဘျီဒုး ပှၤကူဝဲဒၣ်အသုဝဲန့ၣ်, နတထံၣ်န့ၣ်ဒုး ပှၤမ့ၢ်ပှၤမူၤဆိဘၣ်ဒုး ဟဲယီၢ်လီၤတၢ်လၢသးတၢ်လီၢ်ဒုး သးကဘၣ်အီၣ်လီၤ, ဝဲဒၣ် တထံၣ်န့ၣ်ဒုး ဝဲအိၣ် ဟးက့ၤတုၤလၢဒဲလံ, နတထံၣ်န့ၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲလံ, မ့ၢ်တထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲလၢအတီၤလၢအဒဲဘျီဒုး အဝဲအိၣ်လီၤထံၣ်န့ၣ် ဖီမ့ၤဖီထံဝံၤဘျီဒုး ဖုပှၢ်ကံဟဲလံ, နမ့ၢ်တထံၣ်န့ၣ်ဒုး ပၢ်ဖုပှၢ်ကံဟဲတုၤလၢတၢ်လီၢ်လံ, နၤတဲဝဲဒၣ်ဟဲတုၤဒီးတၢ်တဂၤအံၤဒီးတမျိုးဒီးယံၤ, တၢ်ဟဲတုၤလၢတၢ်လီၢ်ဘျီဒီး တၢ်တဲလံၤဖိ တဲဝဲဒၣ်ဖီမ့ၤဖီထံကရီယ့ၢ်ဒုး တဲဝဲဒၣ်မုၣ်ခီမုၣ်သးအီၣ် တကဲလၢာ်ဒီး တဲဝဲဒၣ် အံၤ အဖုဒီးအိၣ်ခိးကွၢ်မး တဲဝဲဒၣ် လၢခီပဆီထီၣ်မ့ၤလံဒီး ဆီထီၣ်မ့ၤမ့ၢ်ဝံၤဒုး တဲဝဲဒၣ်ဘၣ်လိၣ်ဘၣ် တဲဝဲဒၣ် နဟဲအီၣ်နာ်က့ ဘၣ်သးဆံးအလီၢ်တအိၣ်ဘၣ် နၤတဲဝဲဒၣ် အါ မ့ၢ်တထံၣ်န့ၣ်ဒုး ဒ်သိးလၢဖုန့ၣ်ဒုး ပှၢ် မ့ၢ်ထံၣ်န့ၣ်ဒုး ပှၢ် ဒ်သိးလၢလံၤဃီန့ၣ်ဒုး ပီထီၣ်ဝဲမ့ၤဖိထံဖိလီၤ ပၢ ထံၣ်န့ၣ်ဒုး ဖုန့ၣ်ဒုး ပှၢ် အီၣ်ဝဲမ့ၤတဲဝဲဒၣ်လံၤ အီၣ်သုမ့ၤတဘျဲဒီး အါ တဲဝဲဒၣ်ဖုဧၢ, တၢ်ပှဲၤအံၤဒီးနအီၣ်ဘျဲဘၣ်, ပအီၣ်ပှဲၤန့ၣ်ဒီးတၢ်နီၢ်ဆံးအီၤယဲဒီးကြၢးလၢနီၣ်ဘျဲ အီၣ်ဘျဲဘၣ်. ပှၢ် မ့ၢ်တထံၣ်န့ၣ်ဒုး ဖုအီၣ်မ့ၤအီထံဝံၤဘျီဒုး ပှၢ်သူဝဲသးဃ့ထီၣ်အိၣ်ဘူးဒီး အဝဲဒၣ် နိၣ်ဖးဒိၣ်ဖျၢၣ်ယံၤ, နထံၣ်န့ၣ်ဒုး ပှၢ်အိၣ်ဘူးဖဲန့ၣ်ဘျီဒုး သုဝဲတဲဝဲဒၣ် တမူသ့ၣ်တကိးသ့ၣ်ဧၢ, အံၤဒုး တတၢ်လီၢ်တလိၣ်ဒုး ဟဲထံၣ်မးလၢပှၤသူၣ်က့ပှၤသးပှၢ် မ့ၢ်တၢ်လဲၤဖဲလဲၣ် ဒုးသးတယာ်တဘၣ်ယီၤအါ, ဒီး ပကထံၣ်ယၤတၢ်အံၤဒုး မ့ၢ်တထံၣ်န့ၣ်ဒုး ပှၢ် ပအိၣ်ဘူးလၢနိၣ်လံ, တထံၣ်န့ၣ်ဒုး ပှၢ် သုဝဲမံလီၤနၤ မုၢ်ဟါတၢ်ဟဲကိးဝဲဒၣ်အမျိုး ဒီးအမျိုးနၤ မုၢ်ဟါတၢ်ဟဲကိး ဒီးမ့ၢ်မတၤဒုးကိးလဲၣ် နတဲဝဲဒၣ်, တနၤမုၢ်န့ၣ်ဒုး တမံဘၣ်ဘၣ်, နတဲဝဲဒၣ်တၢ်လီၤလၢပှၢ်မူထိအိၣ်ဖဲန့ၣ် ပှၢ်တမံဘၣ်ဘၣ်, ယံာ်ဘျီဒုး ပှၢ် တၢ်ဟဲကိးကိးကိးမုၢ်ဘူး ပှၤတၢ်လီၤမၢ်လၢကၠီ ဖဲကလ့နၤတထံၣ်န့ၣ်ဒုး တၢ်အုၣ်ဝဲမတၤဒုးမျိုးလဲၣ်အါ, တသ့ၣ်ညါဘၣ်, တထံၣ်ဒုးတဲ သးတၢ်ယံာ်ဘျီဒုး ပှၢ် ခဲဂီၤဒုး ပကဘၣ်ဃုအီၣ်တၢ်ဖဲလီၤ တၢ်လီၢ်တလိၣ်ဒုး ပှၢ် မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဘျီ သုဝဲဖီ မ့ၢ်ဖီဝဲထံ ဝံၤလံ, နတထံၣ်န့ၣ်ဒုး ဖီမ့ၤဖီထံဝံၤဘျီဒုး ပှၢ်မုၢ်ဆ့ၣ်ထီၣ်ဘျီဒုး ကလဲၤဒီးလီၤ, နတထံၣ်ဒုး ဖီထံဝံၤမုၢ်ဆ့ၣ်ထီၣ်ဘျီဒုး တထံၣ်န့ၣ်ဒုး ခွဲးလီၤလိာ်သးလံ, တထံၣ်န့ၣ်ဒုး ကျိမ့ၢ်သီ မၤတဲဝဲဒၣ်ဟဲက့ၤပိာ်ကၠိလိာ်သး, တထံၣ်န့ၣ်ဒုး ခွဲးလီၤသးဝဲဂၤပျိၤဂၤပျိၤပှၢ်, မ့ၢ်တထံၣ်န့ၣ်ဒုး ဖုန့ၣ်ဒုး ပာ်ခူသူၣ်ဝဲတၢ်ဒိၣ်လံ, တၢ်ဒိၣ်လဲၤအီၣ်ဆါဝဲ ပှၢ်, တထံၣ်န့ၣ်ဒုး ပှၤလွံၢ်ဂၤဒုး ပိာ်ဝဲဒၣ်ခီၣ်လီၢ်န့ၣ်ဒုး မ့ၢ် ပိာ်ပိာ်ဒီးအုၣ်ဝဲတၢ်ဒိၣ်ဒီးတိလၢဘီၣ်သိၣ် ဘီၣ်သိၣ်မိၢ်ပှၢ်မ့ၢ်ယါလဲၣ်, တထံၣ်န့ၣ်ဒုး ပျးဝဲလဲၤလိာ်လီၤနထံၣ်ဒုး ပျးဝဲတိဝဲဒၣ်န့ၣ် တၢ်ဒုးကဘၣ်ခး ပှၢ် အပျဲၢ်ခီဒုးအကျိသီလဲၣ် ဒ်အံၤ, ဒီးခးမလဲၣ်နၤ ပျဲၢ်တဂၤခးညီတၢ်ဃီဒုးသံညီတလူၤပူၤနၤ, တၢ်သံလံ တၢ်ဃီဒုးန့ၣ် တိတိဘီၣ်သိၣ်ယၤဘီယၤဝဲခးညီဘီၣ်, တဘၣ်မ့ၢ်တၢ်ဘၣ် မ့ၢ်တဘၣ်ဒုးသ့ၣ်ညါဘၣ် ပှၤပျဲၢ်ကျိသီလၢန့ၣ်ဘျီဒုးဟးက့ၤတုၤ ပှၤတၢ်ကၢ်အီၤဟဲမုၢ်ခးမလီၤ သးခးဘီၣ်သိၣ်ဒုးတဘၣ်ဘၣ်ဒီး တထံၣ်န့ၣ်ဒုး အဝဲဟးက့ၤတုၤဘျီဒီး အပျဲၢ်ဟးက့ၤဘျီဒုး မၢလဲၤယိၤက့ၤတၢ်ဖိတၢ်လံၤကိးဂၤဒဲးဒီး ပျဲၢ်သၢဂၤ ခးဝဲန့ၣ်သၢဂၤလၢာ် ခးဝဲန့ၣ်သၢဂၤလၢာ်လံ, မ့ၢ်တထံၣ်န့ၣ်ဒုး ဝဲဟးယီၤ စၢၤက့ၤဝဲပျဲၢ်န့ၣ် အဝဲဒုးခးန့ၢ်တၢ်နီတမံၤဘၣ် တထံၣ်န့ၣ်ဒုး ဟးက့ၤသးဃ့ထီၣ်ဝဲ မူးမူးနီၢ်နီၢ်, မ့ၢ်တထံၣ်န့ၣ်ဒုး သးဃ့ထီၣ်ဝဲကးကးနးနးဝံၤလံ, တထံၣ်န့ၣ်ဒုး သးဃ့ထီၣ်ဝဲမူးနီၢ်ဘျီဒုး ပှၤ သးဃ့ထီၣ်ဘျီဒုး ပှၤအံၤ တၢ်ဒုး ဖုသးပှၢ်ပၢၢ်ထီၣ်လံ, လံဧၢ, အဝဲတဲဒီး ဖုတဂၤဒီးဟဲပၢၢ်ထီၣ်ညီလံ, အိၣ်ဒီး မ့ၢ်မတၤဒုးမ့ၢ် ဟဲကိးလၢလံၤဘျီဒုး ဘၣ်လၢသုအီၣ်မ့ၤဝံၤပူၤ ကျါန့ၣ် နတဲပၠးဒၣ်န့ၣ် ဘၣ်လၢသုအီၣ်မ့ၤဝံၤလံ, နထံၣ်န့ၣ်အီၣ်ဝဲမ့ၤဖိထံဖိဝံၤမူးမူးနီၢ်နီၢ်, နထံၣ်န့ၣ်ဒုး အီၣ်မ့ၤဖိထံဖိဝံၤလၢာ်လံ, နထံၣ်န့ၣ်ဒုး ဖုသးပှၢ်န့ၣ် ပၢၢ်ထီၣ်လၢဖံလၢဝဲကွၢ်ဒီး မ့ၢ်ကါလဲၣ် နဖုတဂၤဒုး အါ တယာ်တဘၣ်ဘၣ်, နမ့ၢ်တထံၣ်န့ၣ် ဒ်သိးလၢဖုတဂၤခီဘျီဒုး အဝဲအိၣ်လီၤနထံၣ်န့ၣ်ဒုး ဖုတဂၤန့ၣ်ဒုးအိၣ်လံ, နၤတထံၣ်န့ၣ်ဒုး ဖုတဂၤန့ၣ်ဃ့အီၣ်ဝဲမ့ၢ်ထံဝဲ ပဟဲလူၤတၢ်ဒီးဖုတဂၤ မ့ၢ်အိၣ်ဒူအိၣ်သဝီဖဲလဲၣ်ဧါ, ဒီးဒၣ်န့ၣ်ခီဒုးဘၣ်ဝဲ ကဲထီၣ်ဘီသိသ့ပှၤဒီးသ့ၣ်ညါ ပှၤယံာ်ဘျီဒုး သုဝဲလွံၢ်ဂၤန့ၣ်ဒုး အိၣ်ဖှိၣ်ဝဲလၢညံပူၤန့ၣ် ပာ်ဃီၤန့ၢ်ဖုမ့ၢ်လၢ အဝဲဒၣ်တၢ်ပျီပူၤလံ, နၤမ့ၢ်ထံၣ်န့ၣ်ဒုးဝဲပှဲၤဒီးညံသဲးမူးမူးနီၢ်နီၢ်, နၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုးဝဲပှဲၤဒီးညံပူၤလံ, နၤထံၣ်န့ၣ်ဒုး ပှၤတဂၤဒုးမ့ၢ်ပှၤမူးမ့ၢ်ပှၤနီၢ်ဘျီ ပှၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ် ထံၣ်န့ၣ်ဒုး ဖါပျဲၢ်မၤကဲၤထီၣ်ဝဲမ့ၣ်အူထီၣ်လံ, တၢ်မၤသးလၢတၢ်ခံးလီၤ. တၢ်တဲသကိးဝဲတၢ်န့ၣ် အိၣ်ဝဲလၢညံချၢန့ၣ်ဘျီဒုး ပှၤတၢ်တဲပၢ်ကစၢ်ဧၢ က့ၤဃီဧဲ, အိၣ်ဒီးဝဲပၢ်ကွၢ်ဃီဒီးတဖျါဒီး မ့ၢ်အတၢ်လဲၤဖဲလဲၣ်, အါ တၢ်တဲအီၤအိၣ်ခိးကတဲတၢ်ဒီးဖိဒီးလံၤဖဲအံၤ ယံာ်ဘျီအိၣ်တဲတဲဒီးပျၢ်ပၢ်ကစၢ်ဧၢ က့ၤဃီဧဲ, အါ ဒီးမ့ၢ်တၢ်ဒုးမ့ၢ်ဝဲလဲၣ် တၢ်ဘၣ်ထံၣ်တၢ်နီတမံၤလဲၣ် တၢ်အံၤဒုး ပှၤတဲဝဲဒၣ်ဖိဒိၣ်ဧၢ, ဘၣ်က့ၤလီၤဒၣ် တဲဝဲဒၣ်, တထံၣ်န့ၣ်ဒုး ပှၤမုၢ်ဟါ ဒီးဖဲန့ၣ် ယံာ်ဘျီဒုး ဝဲဘၣ်ဟးက့ၤလံ, နၤတထံၣ်န့ၣ်ဒုး ပှၤဟးက့ၤလီၤဒုး ပှၤ မ့ၢ်တထံၣ်န့ၣ်ဒုး ဝဲကွၢ်လံ ထံၣ်န့ၣ်ဒုး ပှၤဒီးတၢ်တဒူၣ်န့ၣ်ဒုး မတဂၤလဲၣ်, ထံၣ်န့ၣ်ဒုးဟဲညီလၢ အိၣ်ခိၣ်တအိၣ် ခီၣ်တအိၣ်ဒီး ဝဲတဲကွၢ်ကွၢ်န့ၣ် မတၤဒုးလဲၣ်, နၤဘၣ်လၢလၤကပီၤကျါ, ဒီးတသ့ၣ်ညါပှၤမ့ၢ်တထံၣ်န့ၣ်ဒုး တၢ်ခိၣ်တအိၣ်ခီၣ်တအိၣ်ဘၣ် ဟဲဝဲလၢအအိၣ်န့ၣ် မတၤ ဟဲဟဲဒီးဟဲတကနုာ်လီၤညံပူၤဒီးနုာ်လီၤဝဲတဘူၣ်ယဲၢ်ဘၣ်, တၢ်သူဝဲကွဲးလီၤဒီးညံဒီး ပှၤနုာ်ဝဲတဘူၣ်ဘၣ်, မ့ၢ်တထံၣ်န့ၣ်ဒုး အါ ဝဲတယာ်တဘၣ်ဘၣ်, နမ့ၢ်တထံၣ်န့ၣ်ဒုး တၢ်နုာ်လီၤတဘူၣ်ဘၣ်ဘျီဒုး မ့ၢ်တထံၣ်န့ၣ်ဒုး ပှၤ တၢ်တရံး တရံးအါ တဲဝဲဒၣ်တၢ်အံၤဒုးဘၣ်ခးဒုး တဲဝဲဒၣ်တမံၤတန့ၢ်ဂဲၤတန့ၢ်သီ ပှၤယံာ်ဘျီဒုး အဝဲခးညီတဒုနၤ ခးဝဲသီအုလီၤဒီးန့ၣ် ပှၤတထံၣ်န့ၣ်ဒုး အဝဲတပၢ်န့ၣ်ဒုး စံၣ်လၢာ်ကၠီနၤ အဝဲတဒုန့ၣ် ဝီရံး ကိးပသူန့ၣ် ဘီသိၣ်ဒီတဒုညါဒီး ပုၢ် တဲဝဲဒၣ်တၢ်အံၤဒုး မ့မ့ၢ် ခိၣ်တိတပှၤကညီက့ နကွၢ်တသ့ဒီး ပှၤဘီသိၣ်ဖးတံၢ်နွံပျၢ်ဒုးရံး ကွံာ်ညီဖဲန့ၣ် တၢ်ဝဲဒၣ်ဖဲန့ၣ် အတၢ်သံညီဖဲန့ၣ် ပုၢ် တဲဝဲဒၣ် ဂ့ၤလၢခးတဂၤမုၢ် တဲဝဲဒၣ်မ့ၢ်ခးအံၤ အါ မ့ၢ်ကလဲၣ် နတၢ်လီၢ်လၢ ပှၤ တုၤဝဲအိၣ်ဖဲန့ၣ် ဖဲထံချၢအိၣ်န့ၣ် နထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ် နထံၣ် ပှၤဒီးတဲဝဲဒၣ်အံၤဒုး ပဃုပိာ်က့ၤတၢ်လီၢ်တဘၣ်လၢၤဘၣ် နတဲဝဲဒၣ်ပှၤ မ့ၢ်တၢ်ဒိၣ်လီၢ်လူၤဖဲလဲၣ်ဒီး တၢ်ဒိၣ်ခီၣ်လီၤ ညီလဲၤလဲၤလဲၤခိးဝဲမီဒီး ဂုၢ်တဘိဒီးဂုၢ်တပြံဂီၤတဲဝဲဒၣ် မ့ၢ်ဘၣ်မၤဒ်ဧါ တဲဒုး ပအိၣ်ဖဲဒုး ပအိၣ်သ့ပၠးလဲၣ် နသ့ၣ်ညါလဲၣ် အသုဝဲန့ၣ်ဒုး ပှၤမုၢ်ဆါခီဘုဘျီဒုး တဲဝဲဒၣ်တဂီၤညါခဲဒုး ပကဟးဖဲအံၤလီၤ တဲဝဲဒၣ်ဖးဝဲကၠိဖိဘျီဒုး ပကဟး မ့ၢ်တထံၣ်န့ၣ်ဒုး သုဝဲမံဝဲလံ မံမံမုၢ်ဆ့ၣ်ထီၣ်ဂီၤ နီၢ်ကုဘျီဒုး ဂဲၤဆၢထၢၣ်ဟးဝဲဖဲန့ၣ် တဘၣ်လၢတၢ်နီတမံၤလၢၤဘၣ် နထံၣ်န့ၣ်ဒုး ပှၤသုဝဲပူၤထီၣ်ပူၤထီၣ် အလံၤ လွံၢ်ဂၤန့ၣ်ဒုး ဘၣ်ဝဲတဂၤတဝံၤယ့ၣ် နထံၣ်န့ၣ်လဲၤဒီးဝဲလၢ မဲာ်ညါန့ၣ် တစဲးဖိဒီးဒုးဘၣ်ဒီးကိး သ့တနံၤကျၢၤမုၢ်ဟါယဲၢ်လီၤ လဲၤဒၣ်န့ၣ် မ့ၢ်တထံၣ်န့ၣ်ဒုး သုဝဲလဲၤတုၤဒီးလံ နတထံၣ်န့ၣ်ဒုးလၢ ညါတၢ်လီၢ်တလီၢ်န့ၣ်ဒုး ပှၤတဲဝဲဒၣ် ပမၤတဘၣ်ဘၣ် တဲဝဲဒၣ်တုၤလၢတၢ်လီၢ်လီၢ်န့ၣ်ဒုး တထံၣ်န့ၣ်ဒုး အိၣ်ဝဲထဲန့ၣ်မီလဲၤလဲၤန့ၣ် တဲဘၣ်တၢ်န့ၣ်ဒုး အိၣ်ဝဲထဲန့ၣ်မီလီၤနၤဒ်န့ၣ် မ့ၢ်ဘၣ်မၤဒ်လဲၣ် ထဲန့ၣ်မီဒုး ယံာ်ဘျီဒုး သုဝဲဟး လီၤဒ်န့ၣ်ဒုး ဟးမူအိၣ် တၢ်ဟးခးအီၣ်ဝဲဒၣ်တၢ်ဖိတၢ်လံၤဒီး အတၢ်န့ၣ်အီၣ်နၤအံၤဒုး ပှၤတထံၣ်ဒုး လူၤတၢ်ဒိၣ်ခိၣ်နၢအုၣ်ဒုး တချုးလၢၤဘၣ် နမ့ၢ်တထံၣ်ဒုး မ့ၢ်ဘၣ်လဲၤလူၤဖုလဲၣ် တယာ်တဘၣ်လၢၤဘၣ် တထံၣ်န့ၣ်ဒုး ပှၤ မၤဒ်လဲၣ်နၤအါ ဒ်သိးလၢအပျဲၢ်န့ၣ် အိၣ်တဂၤယ့ၣ် မၤသးကါဒၣ်သ့အတၢ်ဒိၣ်ခိၣ်နၢအုၣ်ဒုး ပတထံၣ်လၢၤဘၣ် မ့ၢ်အလီၢ်လဲၤဝဲလဲၤထံၣ်ညီတၢ်ဒိၣ်ခီၣ်လီၤ ညီလဲၤလဲၤဒုး မ့ၢ်ပှၤလဲၤနၤတဲလိာ်သးဧါ, တသ့ၣ်ညါတဲတ့ၢ်အီၤန့ၣ် အပျဲၢ်ဝဲတဂၤန့ၣ် မၤသးဒွးလၢ ဒွးဒီးအါ, တဲဝဲဒၣ် တမူသ့ၣ်တကိးသ့ၣ် တၢ်ဒိၣ်ခိၣ်နူာ်ဒုးတအိၣ်ဖဲဘၣ် ပဟဲတၢ်ဘၣ်လၢတၢ်တဂ့ၤတၢ်တဝါဘၣ် အကျါလဲၤလဲၤလီၤ. အါ မ့ၢ်ပှၤလဲၣ် မ့ၢ် နမ့ၢ်တဲတ့ၢ်န့ၣ် ကဲဘၣ်လဲၤဖုလဲၣ်ပာ်လဲၣ် နတဲတ့ၢ်အီၤန့ၣ် အပျဲၢ်န့ၣ်ဒုးဒွးလီၤ နထံၣ်န့ၣ် ဒွး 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 ဒွးဝဲအါ, အံၤန့ၣ်ဒုး ဘၣ်ထီၣ်အံၤလၢမုၢ်အထီၣ်တကပၤလီၤ နတဲဝဲဒၣ်ဧၢ, မ့ၢ်ဘၣ်ထီၣ်လၢမုၢ်အထီၣ်တကပၤဒီး ပကလဲၤထီၣ် နတဲဝဲဒၣ်ဧၢ, န့ၣ်ဒုး တထံၣ်န့ၣ်ဒုး ဖါပျဲၢ်အိၣ်ဝဲဖဲအတၢ်လီၢ်ဘျီဒုး ပှၤ လွံၢ်ဂၤန့ၣ်ဒုး ပိာ်ထီၣ်လီၢ်ခံလံ, နတထံၣ်န့ၣ် ပိာ်ထီၣ်လီၢ်ခံဘျီဒုး ပှၤထံကၠါကီၢ်ကၠါသ့ၣ်ညါလံနၤ, လဲၤထီၣ်ဒီးလၢမုၢ်အထီၣ်ပာ်ဒီး တထံၣ်န့ၣ် ပှၤ တထံၣ်န့ၣ်ဒုးသုဝဲဟး ဟးယဲၢ်ခါညီ တၢ်ဃီတဒု ဒီးခါတၢ်ဃီဒီး တဘၣ်ယၤဒဲးနၤလၢညါ ယံာ်ဘျီဒီးမိၤဆိတဂၤန့ၣ်ဒုး ယယဲၢ်ခါညီတဒု အဘၣ်ဘၣ်နၤ, ဝဲမ့ၢ်တၢ်ဒုးမ့ၢ်အိၣ်လဲၣ်နၤ တဲဝဲဟးတုၤလၢလီၢ် အါ ဘၣ်သ့ၣ်ညါသ့ၣ်ခိးလဲၣ် တဲဝဲဒၣ်တၢ်လီၢ်လိၣ်ဒုး သ့ၣ်ညါ ယံာ်ဘျီဒုး ထံၣ်န့ၣ်ဒုး နသရၣ်အိၣ် နထံၣ်န့ၣ်ဒုး နသရၣ်အိၣ်လံ, မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်မူးမူးနီၢ်နီၢ်ဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ် လီၤထံၣ်န့ၣ်ဒုး အိၣ်ဝဲ ယံာ်ထီၣ်ထီၣ်ထီၣ် ယံာ်ထီၣ်ထီထီၣ်က့ၤ, နမ့ၢ်တထံၣ်န့ၣ်ဒုး အိၣ်တၢ်ဒုး ယံာ်ထီၣ်ထီထီၣ်လံ, နမ့ၢ်တထံၣ်န့ၣ်ဒုး အိၣ်ဝဲတၢ်ဖးယံာ်ဖးထီဘျီဒုး လူၤဃာ်ဝဲက့ၤ, နတထံၣ်န့ၣ်ဒုး ပှၤဃုဝဲတဘၣ်လၢၤဘၣ်, ယံာ်ဘျီဒုး တၢ်ဟဲလၢန့ၣ်တဒုတဒု ပှၤမ့ၢ်တၢ်ခီၣ်လီၤ, ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တဲဝဲဒၣ်အံၤဒုး ဃုက့ၤတဘၣ်လၢၤဘၣ် တၢ်တဒုဒုး မ့ၢ်လဲၤအိၣ်လိၤဖုလဲၣ်, နတၢ်ဒိၣ်ခိၣ်အါ, တသ့ၣ်ညါယ့ၢ်လဲၣ်, နမ့ၢ်တထံၣ်န့ၣ်ဒုး ဒ်သိးလၢသုဝဲန့ၣ်ဒုး ဒွးကွၢ်လံ, နတထံၣ်န့ၣ်ဒုး လဲၤတၢ်ဒီးပှၤဒွးတၢ်သ့အိၣ်ဒီးတဲဝဲဒၣ် ပှၤဟးက့ၤလၢ မုၢ်ဂၤန့ၣ် ပှၤတၢ်ဟဲမၤတၢ်ပှၤဒုး မၤတၢ်တပှၢ်, နတဲဝဲဒၣ်အံၤဒုး ပှၤမ့ၢ်ကဘၣ်လဲၤဖုလဲၣ်အါ, တသ့ၣ်ညါဘၣ်, တဲဝဲဒၣ်တၢ်ဟဲမၤတၢ်တၢ်တခါဒုး တယာ်တဘၣ်ဘၣ် တဲဝဲဒၣ်ဟဲလၢန့ၣ် တၢ်ဒိၣ်ခိၣ်နၢၤအလီၢ်ဒုး တအိၣ်လၢၤဘၣ်, တဲဝဲဒၣ်တၢ်က့ၤပျီဖုလဲၣ်အါ, တဲဝဲဒၣ်တၢ်ပျီလီၤလၢ မုၢ်နုာ်တပၤန့ၣ်, ပှၤတထံၣ်န့ၣ်ဒုး အသုဝဲလီၤလၢမုၢ်နုာ်ဒီးလံ, နထံၣ်န့ၣ်ဒုး ခံဂၤသၢဂၤန့ၣ် လီၤဝဲလၢမုၢ်နုာ်တပၤဒုး လီၤတုၤဒီးလၢမုၢ်နုာ်လံ, မ့ၢ်တထံၣ်န့ၣ်ဒုး လဲၤဃုဒီးဝဲလံ, နမ့ၢ်တထံၣ်န့ၣ်ဒုး လူၤလီၤဝဲပၢ်ဃီသ့ၣ်ညါဒီးလံ, အါ ပှၤလံလွံၢ်ဂၤဒုး လီၤဒီးလၢမုၢ်လီၤနုာ်လံ, ဒီးမိၤဆိန့ၣ်ဒုး ပှၤတထံၣ်န့ၣ်ဒုးလီၤ လီၤဘျီဒုး ပှၤ မ့ၢ်တထံၣ်န့ၣ်ဒုး ပှၤဝဲလဲၤလၢမုၢ်လီၤနုာ်ဘျီဒုး တိဝဲလံ နတထံၣ်န့ၣ်ဒုး တိဝဲဒၣ်တၢ်ဃီမိၢ်ပှၢ်တဒုး ဝဲခးနၤတၢ်ဃီမိၢ်ပှၢ် ဒီးခးက့ၤတဘၣ်လၢၤ ပၢဒီးမ့ၢ်မတၤဒုးမ့ၢ်အိၣ်လဲၣ်, ပဝဲတဂၤခးဒီးတထံၣ်, အါ တၢ်ဃီတံၢ်, ပှၤယံာ်ဝဲတဂၤခးဒီးတထံၣ် ပှၤလွံၢ်ဂၤဒီး ခးညီလွံၢ်ထံၣ်ညီက့ၤ နတထံၣ်န့ၣ်ဒုး, အါ တဲဝဲဒၣ်တဘၣ်ဘၣ် တၢ်အံၤဒုးပခးဒၣ်ဒုး ပှၤတထံၣ်ဒုးသုဝဲလူၤ လူၤ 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 လူၤတိလၢ မီဖးဒိၣ်ဘျီန့ၣ်ဒုး တၢ်ဖိတၢ်လံၤ လဲၤအီၣ်ဖဲန့ၣ် တၢ်မ့ၢ်ထိၣ်လွံၢ်ထီၣ်တယဲၢ် မ့ၢ်ထီၣ်ဖိတၢ်လံၤဘျီဒုး ပှၤ ပၢတၢ်ဟဲအီၣ်ဝဲဖဲအံၤ နတထံၣ်ဒုး ပၢမ့ၢ်တၢ်လဲၤမ့ၢ်တၢ်ဒိၣ်ခီလီၤ မ့ၢ်ကသ့ၣ်ခီလီၤ ကသီမံခီလီၤ ပၢ တဲဝဲဒၣ်တၢ်အိၣ်ညီအမံၤဒီး အါ မ့ၢ်ပသ့ၣ်ညါက့ၤလဲၣ် တယၤတဘၣ် နဟဲဂုာ်ပတၢ်ဒုးအါ န့ၣ်ဒုး မ့ၢ်တၢ်ဖိတၢ်လံၤလၢအဂၤဒုး သုဝဲခးအီၣ်နံၤ နတထံၣ်ဒုးတဲလိာ်သးခးလၢအဒိၣ် နဧၢ ယၤဒီး မ့ၢ်တထံၣ်န့ၣ်ဒုး ပှၤ သုဝဲတပျုာ်ခး ပျုာ်ခးဘျီဒုးအါ တဲဝဲဒၣ် တၢ်ဒုးပခးက့ၤတၢ်တဘၣ်လၢၤဘၣ် မ့ၢ်ကျိယၤလဲၣ် ဟးက့ၤတုၤလၢ အတၢ်လီၢ်တၢ်ကျဲတနီၤနီၤသ့ဃၢၤကွံာ်အကျိဝၣ်က့ၤ နတထံၣ်န့ၣ်ခးဖိဒီးသ့ဃၢၤဝဲဒၣ် ဘျးလီၤကစဲးဝဲဒၣ်တခိၣ် တခိၣ်နတထံၣ်န့ၣ် ပှၤတဲဝဲဒၣ်မၤတန့ၢ်ဘၣ် နတအါ ပတယၤတဘၣ်က့ၤ နတထံၣ်န့ၣ် မၤသူထီၣ်ကျိမၤသူထီၣ်ဝၣ်ဝံၤလံ, ဖိသ့ၣ်လံၤသ့ၣ်ဧၢ, လၢအဂ့ၤဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤလီၤ. တဟါညါဒုးကတဲဝဲတုၤဖဲအံၤလီၤ. တၢ်ဘျုးလီၤ. အိၣ်ဆူၣ်အိၣ်ချ့ ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤ, အိၣ်ဆူၣ်အိၣ်ချ့ကိးဒံကိးဂၤ, တၢ်ဘျုးလီၤ. ကတဲဒိးခဲ ကိးဒၣ်ဒီးတၢ်လၢပျၢၤဖိတဖျၢၣ်အံၤ, တၢ်ဘျုးလီၤ ဖိသ့ၣ်လံၤသ့ၣ်.